ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါကိးဂၤဒဲး မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲးန့ၣ်တက့ၢ်. တနံၤညါအံၤ တဂီၤညါအံၤ ဘၣ်သးတ့လီၤဝဲဒၣ်တၢ်ကစီၣ်ဖိ တခါခံခါသၢခါန့ၣ်လီၤ. အဝဲတၢ်ကစီၣ်ဒုး ဒီး အဘၣ်ပသးကတမုာ်ကအိၣ်တနီၤ, ဒီးဘၣ်ပသးကမုာ်ကအိၣ်တနီၤ, ဒီးတၢ်မၤနၢၤကအိၣ်တနီၤ, ဒီးတၢ်ကွၢ်ဆၢၣ်မဲာ်ခဲလၢာ်ဆူၣ်အကူာ်န့ၣ် ကအိၣ်ဝဲဒၣ်တနီၤန့ၣ်လီၤ. တၢ်ကစီၣ်တၢတၢတခါန့ၣ် ယအဲၣ်ဒိးတဲလၢ အဝဲ ပယီၤဆီတလဲအဗျူဟာလံ, လၢအဝဲန့ၣ်န့ၣ် အရှးလါမးကၠံန့ၣ် ပယီၤဆီတလဲအဗျူဟာလံ, အဝဲန့ၣ်တၢတခါ, ဒီးခံခါတခါန့ၣ် အဝဲ ဘၣ်ဃးလၢကရံၣ်နံၣ်ကီၢ် အဝဲဘီလခဲ တၢ်ဒုးအမဲာ်သၣ်ဒီးတၢ်အိၣ်သး, ဒီးသၢခါတခါန့ၣ် အဝဲဘၣ်ဃးဒီးမိၢ်ကီၢ်စဲၣ် အတၢ်အိၣ်သး ဒီးသၢခါတခါန့ၣ် ဘၣ်ဃးသုးက့တၢတၢ်အိၣ်သး, ဒီးတၢ်ကစီၣ်အဂုၤအဂၤ အီၤတရိးအကီၢ်စံၣ်အရိလၢတၢ်ဘၣ်လဲၤခးအီၤသ့ၣ်တဖၣ်အတၢ်အိၣ်သးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢယအဲၣ်ဒိးတဲလၢတဂီၤညါန့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲယဟံးန့ၢ်အီၤလၢ ခေတ်သစ် Media ပူၤ ဒီးတၢ်ကစီၣ်အဂုၤအဂၤန့ၣ် ကွဲးဒီဒူၣ်မ့ၢ်နီၤ, ဘၣ်ဃးဒီးအဝဲန့ၣ် မြဝတီ အတၢ်ဒုးတၢ်ယၤ အဂ့ၢ်အကျိၤန့ၣ်နီၤ, ဒီးပယီၤစ့ၢ်ကီးန့ၣ် ကွဲးဝဲဒၣ်ဒီဒူၣ်ဒီထၢလီၤ. အဝဲန့ၣ်န့ၣ် ယအဲၣ်ဒိးတဲဒ်လဲၣ်န့ၣ် စးထီၣ်လၢအဝဲန့ၣ်န့ၣ် လ့က့ၢ်ကိၣ် အမျီကိ လီၤကွံာ်ဝဲဒၣ်ဝံၤတဘျီဃီန့ၣ် ပယီၤန့ၣ် သ့ၣ်ညါဝဲဒၣ်လၢတၢ်ဝဲန့ၣ်တညီလၢၤဘၣ်န့ၣ် အဝဲဒ်သိးလၢ ပကတဲလၢအဂီၢ်န့ၣ် တညီလၢၤဘၣ်, ဒ်သိးအဝဲန့ၣ်န့ၣ် မြဝတီ န့ၣ် တၢ်မနုၤလီၤဒုးအီၤန့ၣ် ဆ့ၣ်မုၢ်ကွံာ်လီၤ. တကးဒံးဘၣ်န့ၣ် လၢသ့ၣ်ဘီဘိဘလိ လၢဝီၤလ့ၤလၢပှၤနာ်က့န့ၣ် လၢအဂီၢ်န့ၣ် ကဲထီၣ်တၢ်ကီတၢ်ခဲဖးဒိၣ် ကဆှၢအသုးန့ၣ်ဆှၢတတုၤလၢၤဘၣ်. ဒီးဖဲမဟါတနံၤန့ၣ် ပယီၤန့ၣ် အဝဲသ့ၣ်တဖၣ်န့ၣ် ဒ်အကွဲးဝဲ ဒ်ယတဲမဟါသိးလၢ အဝဲဆှၢဝဲဒၣ်တၢ်အီၣ်တၢ်အီလၢတၢ်လီၢ်အါတီၤ, ဘၣ်ဆၣ်ဒီး လီၤဆီဒၣ်တၢ်လၢ အဝဲန့ၣ် ပယီၤအသုးလၢနံၣ်ခိၣ်ငါန့ၣ် အဝဲသကိးသ့ၣ်တဖၣ်န့ၣ် ဟဲဆှၢန့ၢ်အါထီၣ်ဝဲဒၣ်တၢ်အီၣ်တၢ်အီ, ဒီးတၢ်အီၣ်တၢ်အီဟီန့ၣ် လၢဆှၢဝဲန့ၣ် လီၤတံၢ်ဒၣ်လၢ အကရၢၢ်ပူၤန့ၣ် ကအိၣ်ဒၣ်ဖဲတဝးလီၤမ့ၢ်နီၤ, ကအိၣ်ဒၣ်ဖဲတဝးလီၤ. အဝဲတဝးတဟီဒုး ပှၤပၢၢ်ဆၢတၢ်ဖိဖီၣ်န့ၢ်တနီၤမ့ၢ်နီၤ, ဖီၣ်န့ၢ်တနီၤ, ဒီးအဝဲကစၢ်ကွဲးလၢ Telegram ပူၤဟီဒုး ကွဲးဒီးစံးဝဲဒၣ်လၢ အဝဲန့ၣ်န့ၣ် ပကတဲလဲၣ်န့ၣ် ကွဲးဝဲဒၣ်ဒီးစံးဝဲဒၣ်လၢအဝဲန့ၣ် မ့ၢ်ဝဲဒၣ်သဒ့ကၠိအတၢ်ဟံၣ် လါပှဲၤအတၢ်ဟံၣ်လီၤဆူ အဝဲန့ၣ် ပှၤတၢ်ပၢၢ်ဆၢဖိမ့ၢ်နီၤ ဒ်န့ၣ်အသိးလီၤ. ဒီးဖဲမဟါတနံၤန့ၣ် အဝဲတ့ၢ်လီၤစ့ၢ်ကီးဝဲဒၣ်အပှၤ လၢကဘီယူၤအခိၣ်ဟဲလီၤလ့ၢ်ထံန့ၣ်လီၤ. ဒီးလၢအဝဲန့ၣ်န့ၣ် ကဟဲလီၤလ့ၢ်ထံန့ၣ် လ့ၢ်ထံတနီၤတတလးဘၣ်အဃိသတးန့ၣ် ပှၤသံဝဲဒၣ်န့ၣ်အိၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးယထံၣ်ဘၣ်လၢတၢ်ကစီၣ်တနီၤနီၤန့ၣ် ကွဲးဖျါထီၣ်ဝဲဒၣ်လၢ ခီပညီပှၤကသံဝဲဒၣ်လၢ ယဲၢ်ဂၤဃုဂၤ လၢယိၤတၢ်ကစီၣ်လၢသရၣ်ဒဲနံယဲၢ်တဲလီၤဝဲန့ၣ် အဝဲန့ၣ်ကွဲးလီၤဝဲဒၣ်လၢပှၤဃုဂၤ, ဘၣ်ဆၣ်သနာ်က့ဟီန့ၣ် မ့မ့ၢ်လၢပယီၤအကစၢ်တၢ်ကစီၣ်လၢ အမ့ၢ်ဝဲဒၣ် ပကတဲလဲၣ်န့ၣ် Telegram ပူၤဟီန့ၣ် ကွဲးလီၤဝဲဒၣ်လၢပှၤသံန့ၣ် ပှၤလၢဆံလီၤမ့ၢ်နီၤ, ဒီးတသံန့ၣ်တနီၤဒီးစုကၢ်ခီၣ်ကၢ်န့ၣ် ပှၤလၢဆံလီၤ. ဒီးပှၤလၢဟဲတ့ၢ်လီၤဝဲသ့ၣ်တဖၣ်န့ၣ် တ့ၢ်လီၤဒၣ်လၢနံၣ်ခိၣ်ငါဟီၣ်ကဝီၤဖဲန့ၣ် ကအိၣ်ဝဲဒၣ်ပှၤနီၣ်ဂံၢ်န့ၣ်, ဒီးအသံဒၣ်တသံခဲလၢာ်န့ၣ် ကအိၣ်ဝဲဒၣ်ပှၤ 100 န့ၣ်လီၤ. ဒီးဒ်န့ၣ်အသိးလၢအဟဲထီၣ်ဝဲဒၣ်လၢ ပကိးလၢအဝဲန့ၣ်န့ၣ် အယ့ၣ်တကိၢ်လၢထံလီၤဆူလၢဟဲထီၣ်လၢလၢခီပၤတပၤစ့ၢ်ကီးန့ၣ် ပယီၤန့ၣ် အဝဲသူဝဲဒၣ် jet န့ၣ်တဘ့ၣ်ခံဘ့ၣ်ဒီးဝၤထွဲသ့ၣ်တဖၣ် ဟးခးရှဲဝဲဒၣ်တၢ်လီၢ်တၢ်ကျဲလၢကျိ ဒီးခးရှဲဝဲဒၣ်ဝံၤဒီး အဝဲဆှၢထီၣ်ဝဲဒၣ်အပှၤ, ဘၣ်ဆၣ်ဒီးဖဲမဟါတနံၤန့ၣ် တၢ်ဒုးတၢ်ယၤန့ၣ် ဆူၣ်ထီၣ်ဝဲဒၣ်ဒီတနံၤညါလီၤ. စးထီၣ်လၢဂီၤခီ 9 နၣ်ရံၣ် တုၤလီၤလၢဟါလီၤခီန့ၣ် 2 နၣ်ရံၣ် 3 နၣ်ရံၣ်လၢန့ၣ် တၢ်ဒုးကဲထီၣ် ဘၣ်ဆၣ်ဒီးတုၤလၢဟါလီၤခီဘျီန့ၣ် အဝဲထီၣ်ဝဲဒၣ်တန့ၢ်လၢၤဘၣ်, ဒီးအဝဲန့ၣ်န့ၣ် ဘၣ်ဂုၤကွံာ်အသး ဒီးဘၣ်အိၣ်ပတုာ်ဝဲန့ၣ်လီၤ. ဒီးဒ်န့ၣ်အသိးပယီၤတၢ်ကစီၣ်န့ၣ် ကွဲးဝဲဒၣ်လၢ အဝဲခဲအံၤန့ၣ် ပယီၤကသူတလဲဝဲဒၣ် ဗျူဟာ သီတခါန့ၣ်ဒ်လဲၣ်န့ၣ် ပယီၤသုးလၢအစံၣ်ဖျိဒ်သိးလၢတၢ်ကပိာ်ကပၤ ဒ်သိးလၢအမျီကိမ့ၢ်ဂ့ၤ, ခွ့ကိမ့ၢ်ဂ့ၤ, အဝဲန့ၣ် အဝဲပကတဲလၢလ့က့ၢ်ကိမ့ၢ်ဂ့ၤ, ဒီးလၢပကတဲ သိငါဆီအသိငါငါ တၢ်ကျါန့ၣ် အဝဲန့ၣ်န့ၣ် က့ၤပာ်ဖှိၣ်လိာ်က့ၤသးဖဲနံၣ်ခိၣ်ငါဒီး ကထိလီၤဝဲဒၣ်သုးကျိၤဆူ အဝဲသ့ၣ်ကါညီနီၤ, ဒီးအဝဲန့ၣ်ကက့ၤတဂၢၢ်ဝဲဒၣ်သကိးခိၣ်ဒီးကက့ၤလီၤဝဲဒၣ်ဆူ တၢ်ဘၢၣ်စၢၤဝဲန့ၣ်လီၤ. ကက့ၤလီၤတဂၢၢ်ဝဲ အသကိးအခိၣ်ဆူ အဝဲန့ၣ်ပကတဲလၢ အဝဲန့ၣ်ကီၢ်ကရံၣ်အကျဲတပၤန့ၣ်, ဒီးတၢ်လီၢ်လၢအဝဲန့ၣ်ပယီၤတအိၣ်လၢခဲအံၤန့ၣ် အဝဲန့ၣ်စးထီၣ်လၢ ပကတဲလၢ အဟဲထီၣ်တပၤ ဒီးအအိၣ်တ့ၢ်လၢနံၣ်ခိၣ်ငါတပၤန့ၣ် ခဲလၢာ်န့ၣ် ကအိၣ်ဝဲဒၣ် အမံၤလၢ်န့ၣ် ကအိၣ်ဝဲဒၣ် 20 အမံၤလၢ် 20 ဘျဲၣ်မ့ၢ်နီၤ. အမံၤလၢ် 20 ဘျဲၣ်န့ၣ် ပှၤလၢအဂံၢ်တၢ်ဒွးတၢ်ဘၣ်ဆၢဒုး အဝဲန့ၣ်န့ၣ် ဒွးအဲၣ်ဘၣ်လီၤ. အဝဲန့ၣ်တၢ်လၢပအဲၣ်ဒိးတဲ အဃိသတးန့ၣ်ဒီး ပထံၣ်ဘၣ်လၢပယီၤန့ၣ် ခဲအံၤန့ၣ် ကဆီတလဲက့ၤလၢခီပညီ ကယါညၣ်ဝဲခံပၤလၢမ့ၢ် ခီပညီကလဲၤလီၤဝဲတပၤဒီးကဟဲထီၣ်ဝဲတပၤ ဘၣ်ဆၣ်ဒီး အဝဲန့ၣ်တၢ်ဘၣ်ယိၣ်အိၣ်စ့ၢ်ကီးဝဲဒၣ်လၢ ဒ်သိးခဲအံၤန့ၣ် ဒ်သိးဝီၤလ့ၣ်မ့ၢ်ဂ့ၤ, ဒီးဒ်သိးကနဲလံမ့ၢ်ဂ့ၤ, ထံကပျၢၤမ့ၢ်ဂ့ၤ, မီခံမ့ၢ်ဂ့ၤ, ဒီးဒ်သိးအဝဲန့ၣ်န့ၣ် ပကတဲလၢ အူကြ့ၣ်ထးမ့ၢ်ဂ့ၤ, သ့ၣ်ဘီဘူမ့ၢ်ဂ့ၤ, အဝဲသ့ၣ်တဖၣ်စံးဝဲဒၣ်လၢ တၢ်လီၢ်တကျါန့ၣ် ခဲအံၤန့ၣ် ဆၢကတီၢ်ခဲအံၤန့ၣ် KNLA ဒီး PDF သ့ၣ်တဖၣ်န့ၣ် မနုၤလီၤဒုးဝဲန့ၣ် ဆ့ၣ်မုၢ်ယွ့လီၤမး တမ့ၢ်တၢ်တံာ်တာ်လၢအဂီၢ်ဘၣ်န့ၣ် အဝဲကွဲးပာ်ဖျါထီၣ်ဝဲဒၣ် ဒီးကတိၤပာ်ဖျါထီၣ်ဝဲဒၣ်လၢအ Telegram အပူၤ ဒ်န့ၣ်န့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးတဲလၢအဝဲန့ၣ်န့ၣ် ကရံၣ်နံၣ်အတၢ်ဂ့ၢ်, ကရံၣ်နံၣ်အတၢ်ဂ့ၢ်ဟီဒ်မ့မ့ၢ်လၢအဝဲန့ၣ် ပကတဲလၢ ပှၤကညီတၢ်ကစီၣ်မ့ၢ်ဂ့ၤ, ပှၤတၢ်ပၢၢ်ဆၢဖိအတၢ်ကစီၣ်မ့ၢ်ဂ့ၤဒီး ခဲလၢာ်လီၤစဲးန့ၣ် ယတထံၣ်ဟးထီၣ်ဒ်နီတပူၤဘၣ်. ဘၣ်ဆၣ်ဒီး ယလဲၤဟံးန့ၢ်လၢအဝဲလၢ Telegram ပူၤ ပယီၤအသုးအ Telegram ပူၤန့ၣ် ကွဲးလီၤဒၣ်လၢ ဆၢကတီၢ်ခဲအံၤန့ၣ် လၢဘီလခဲန့ၣ် တၢ်အိၣ်သးတဂ့ၤလၢၤဘၣ်. ဆၢကတီၢ်ခဲအံၤန့ၣ် ဘီလခဲန့ၣ် တၢ်အိၣ်သးတဂ့ၤလၢၤဘၣ်. တၢ်အိၣ်သးတဂ့ၤစံးတၢ်န့ၣ် တၢ်မနုၤလဲၣ်န့ၣ် အဝဲ ဖဲန့ၣ်န့ၣ် စခါဖးဒိၣ်လၢအအိၣ်ဘူးလိာ်သးန့ၣ် ကအိၣ်ဝဲဒၣ်သၢဖျၢၣ်လၢအဝဲန့ၣ်ဖးစီ ဒီး ထူဆီ ဒီးဘီလခဲမး ဘၣ်ဆၣ်နာ်က့န့ၣ် ထူဆီန့ၣ် ပှၤမၤလီၤသဘှံးလၢာ်ကွံာ်လံ အဃိသတးန့ၣ် က့ၤစံၣ်ဆူဘီလခဲတပၤ ဖဲက့ၤစံၣ်ဝံၤဒီးအဝဲန့ၣ်န့ၣ် ပှၤလဲၤ ရှ့လွံကွံာ်အီၤဝံၤဒီး ပှၤခိးတံၢ်အခိၣ်ခဲလၢာ်လီၤ. လၢ ဘီလခဲအီၤဒီး လၢအဟဲလီၤလၢလွဲၢ်ကီၢ်ပၤဒီးတန့ၢ်ဘၣ်, ဒီးလၢအကက့ၤလိၣ်ထီၣ်စ့ၢ်ကီးလၢအအိၣ်လၢဖးစီပၤဒီးတန့ၢ်ဘၣ်. အဃိသတးန့ၣ်န့ၣ် လၢအဂီၢ်န့ၣ် ခဲအံၤန့ၣ် ပှၤစးထီၣ်မၤအီၤကိးမုၢ်နံၤကိးမုၢ်နံၤဘျီန့ၣ် လၢအဂီၢ်န့ၣ် ကဲထီၣ်ဝဲဒၣ်တၢ်ဘၣ်ယိၣ်ဖးဒိၣ်တခါ လၢကဲထီၣ်တၢ်ဘၣ်ယိၣ်ဒ်န့ၣ်အဃိသတးန့ၣ်န့ၣ် ပထံၣ်ဘၣ်လၢခဲအံၤန့ၣ် ပယီၤအသုးလၢကထီၣ်ဝဲဒၣ် စ့ၢ်ကီးဆူအဝဲန့ၣ်န့ၣ် MNDAA TNLA အိၣ်တပၤန့ၣ် ခဲအံၤန့ၣ် အဝဲ ပှၤကိးပတုာ်ကွံာ်အီၤ ဒီးအဝဲန့ၣ်န့ၣ် ကဘၣ်ဟဲလိၣ်လီၤက့ၤဝဲဒၣ် စ့ၢ်ကီး ကဘၣ်ဟဲလီၤဝဲဒၣ်ဆူ ပကတဲဆါပံၣ်တီၣ်ဘဲ ဒီးကဘၣ်လီၤဆူလွဲၢ်ကီၢ် ဒီးကဘၣ်ဟဲလိၣ်ထီၣ်ဝဲဒၣ်ဆူအဝဲန့ၣ်န့ၣ် ဖးစီတပၤ လွဲၢ်ကီၢ်ဖးစီ ဖးစီဒီးအဝဲဘီလခဲတပၤန့ၣ် အဝဲ ပယီၤသုးအတၢ်ကစီၣ်အ Telegram ကွဲးထီၣ်ဝဲဒၣ်န့ၣ်လီၤ. စ့ၢ်ကီးလၢကထီၣ်ဝဲဒၣ်ဆူ MNDAA TNLA လၢကတဲာ်ကတီၤပာ်သးလၢလၢပှဲၤပှဲၤန့ၣ် ထိသုးကျိၤဘၣ်တန့ၢ်ဘၣ်အမဲာ်ညါန့ၣ် ခဲအံၤန့ၣ်အဂ့ၢ်ဂီၢ်အူ အတၢ်လိၣ်အိၣ်ဝဲဒၣ်လၢ ကဘၣ်ဆှၢလီၤကဒါက့ၤ အပှၤဆူအဝဲန့ၣ်န့ၣ် ကဘၣ်ဆှၢလီၤကဒါက့ၤအပှၤဆူအဝဲန့ၣ်န့ၣ် ပကတဲလဲၣ် ကဘၣ်ဆှၢလီၤက့ၤအပှၤဆူ အဝဲန့ၣ်န့ၣ် ဘီလခဲလွဲၢ်ကီၢ်တခီန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ် ဒ်န့ၣ်န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်လၢယအဲၣ်ဒိးတဲအီၤခံခါတခါ, ဒီးသၢခါတခါန့ၣ် အဝဲ ယဟံးန့ၢ်အီၤလၢ ခေတ်သစ် Media ပူၤဒီးကွဲးလီၤဝဲစ့ၢ်ကီး, လၢ KIC ပူၤဒီးကွဲးလီၤဝဲစ့ၢ်ကီးန့ၣ်လီၤ. အဝဲ ပယီၤအသုးလၢအအိၣ်ဝဲဒၣ်ဖဲ ပကတဲလဲၣ် စယါဖျူစ့ အလါမးယံၤဆၢကတီၢ်န့ၣ် ဖဲ 17 သီန့ၣ်န့ၣ် အဝဲ ပှၤပၢၢ်ဆၢတၢ်ဖိသ့ၣ်တဖၣ် လဲၤနုာ်လီၤဒုးအီၤဒီးလဲၤနုာ်လီၤခးအီၤ အဆၢကတီၢ်န့ၣ် သံဝဲဒၣ်ယဲၢ်ဂၤဒီးဘၣ်ဒိဝဲဒၣ်န့ၣ်လီၤ. ဒီးလၢပှၤသံအကျါန့ၣ် ပာ်ဃုာ်စ့ၢ်ကီးဒၣ် ဗိုလ်မှူးကြီး တဂၤ ဗိုလ်မှူးကြီး တဂၤန့ၣ် ကွဲးလီၤဃုာ်ဒၣ်အမံၤအီၤ ယသးပ့ၤနီၣ်တကဲးမ့ၢ်နီၤ, အဝဲန့ၣ်ကွဲးလီၤဃုာ်ဝဲဒၣ်အမံၤ, အဝဲသံဝဲဒၣ်, ဒီးပယီၤန့ၣ် အတၢ်အိၣ်သးန့ၣ် ပကတဲလၢကဲထီၣ်အသးဖးဆူညါမ့ၢ်နီၤ, အဝဲန့ၣ်အတၢ်ကွၢ်ဆၢၣ်မဲာ် ဒီးလၢဒ်န့ၣ်အသိးလီၤ, သုးက့လွံၢ်စ့ၢ်ကီး လၢပလီတၢ်ဂ့ၢ်န့ၣ် ခဲန့ၣ်တၢ်ဒုးတၢ်ယၤကဲထီၣ်ခံသီသၢသီ တဘျုးသီလံမ့ၢ်နီၤ, တၢ်ဒုးန့ၣ်ကဲထီၣ်ဆဲးတဲကိးမုၢ်နံၤလီၤ, လၢကါကျဲမုၢ်ဖးဒိၣ်န့ၣ် ဒ်သိးအဝဲန့ၣ် ကဟံးက့ၤဝဲဒၣ် ကျဲမုၢ်ဖးဒိၣ်ဝဲန့ၣ် တၢ်ဘံၣ်တၢ်ဘၢကန့ၢ်အဂီၢ် ဘၣ်မနုၤလဲၣ်န့ၣ် PDF ဒီး KNLA သ့ၣ်တဖၣ်နုာ်လီၤ အိၣ်လၢကျဲမုၢ်အဃိသတးန့ၣ် အဝဲကဲထီၣ်ဝဲဒၣ် တၢ်လၢ အဝဲန့ၣ်န့ၣ် တၢ်ဘၣ်တံာ်တာ်အီၤဖးဒိၣ်မ့ၢ် ကဆှၢထီၣ်ဆှၢလီၤတၢ်အဂီၢ်, အဃိသတးန့ၣ်ဒီးအဝဲသ့ၣ်တဖၣ်န့ၣ် ခီပညီအဝဲသ့ၣ်တဖၣ်အဂီၢ်န့ၣ် အဝဲကဲထီၣ်တၢ်ဒဲးဘးဖးဒိၣ်အဃိသတးန့ၣ် ကရှဲပျီကွံာ်ဝဲဒၣ်အဃိသတးဒီး ကျဲးစၢး အဝဲဒီးဟူးဂဲၤဝဲဒၣ် တၢ်လီၢ်ဒုး ကျဲမုၢ်ဖးဒိၣ်ဒုး အဝဲဒုးခဲဒုးဟူးဂဲၤဒၣ် ကိးတီၤဒဲးလီၤ သုးက့ဃုမ့ၢ်ဂ့ၤ သုးက့လွံၢ်မ့ၢ်ဂ့ၤ ကျဲမုၢ်ဖးဒိၣ်လၢ အတၢ်တရှဲတလဲသ့ၣ်တဖၣ်ဒုး ထိသုးကျိၤတပှၢ်လီၤ. နာ်က့ထိသုးကျိၤန့ၣ် ဒ်သိးယတဲမဟါန့ၣ် အဝဲအပှၤဟီဒုးသံဖးအါညါ တဘျီတခီၣ်န့ၣ် တၢ်ကစီၣ်န့ၣ် ဟးထီၣ်လၢ တၢ်တမ့ၢ်လဲၤထံၣ်ယဲၢ် တၢ်ကစီၣ်ဟးထီၣ်သိ PDF တဲန့ၣ် တဘျီတခီၣ်န့ၣ် အပူၤအိၣ်ယံၤ တဘျီတခီၣ်န့ၣ် တပှဲၤထီၣ်အိၣ်ယံၤ နမ့မ့ၢ်လၢကစၢ်သ့ၣ် သ့ၣ်တဖၣ်ကွဲးအ Telegram ပူၤဒီး အါတက့ၢ်ကွဲးတံၢ်ကွဲးတံၢ်လီၤမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤအသီတခါလၢယအဲၣ်ဒိးတဲ, ဒီးတၢ်ဂ့ၢ်တၢ်ကျိၤတခါယဟံးန့ၢ်လၢ ခေတ်သစ် Media ပူၤမ့ၢ်နီၤ. ဒီးဆူမဲာ်ညါတခါ ယဟံးန့ၢ်စ့ၢ်ကီးလၢအဝဲန့ၣ် People's Spring အပူၤန့ၣ်လီၤ. အဝဲတၢ်ဒုးတၢ်ယၤကဲထီၣ်ဝဲဒၣ်လၢ သုးက့တၢဟီၣ်ကဝီၤဖဲအဝဲန့ၣ် ကၠဲးထိၣ်ဘံလ့အဟီၣ်ကဝီၤန့ၣ် တံာ်တာ်ဝဲဒၣ်တသီခံသီလံ, ဒီးပယီၤန့ၣ် အသုးသံသၢဂၤဒီးကါဟးဂီၤဝဲဒၣ်တခိၣ်, အသုးကါဟးဂီၤဝဲဒၣ်တခိၣ်န့ၣ်လီၤ. ပယီၤဃီန့ၣ် အဝဲ ပကတဲဟးထီၣ်ဒၣ်လၢဝ့ၢ်တကိး, ဟးထီၣ်လၢဝ့ၢ်တကိး ခီပညီန့ၣ်မ့ၢ်ဒၣ် မီၣ်လမၠဲၣ်ဒီးန့ၣ် မီၣ်လမၠဲၣ်ဒီးဝ့ၢ်တကိးအကျဲမုၢ်ဖးဒိၣ်အခိၣ်လီၤ. ပယီၤသုးဝဲန့ၣ် ထံၣ်ဝဲဒၣ်လၢကဆှၢ အသုးသ့ၣ်တဖၣ်န့ၣ် ကဆှၢဝဲဒၣ်ဆူအီစံယါမ့ၢ်ဂ့ၤ, ကဆှၢဆူသုးက့ဃုမ့ၢ်ဂ့ၤ, ကဆှၢဆူဖၣ်ပူၣ်မ့ၢ်ဂ့ၤ, ဖဲလၢအဟဲထီၣ်လၢသုးက့တၢအဆၢကတီၢ်န့ၣ် ဘၣ်သဂၢၢ်လိာ်အသးဒီး အဝဲန့ၣ် KNLA ဒီး PDF လၢအဟူးဂဲၤဝဲဒၣ်လၢ ကျဲမုၢ်ခိၣ်သ့ၣ်တဖၣ်န့ၣ် အဝဲ ပကတဲဟူးဂဲၤဒၣ်လၢကျဲမုၢ်ခိၣ်သ့ၣ်တဖၣ်န့ၣ် ဘၣ်သဂၢၢ်လိာ်အသးဖဲန့ၣ်, ဒီးအဝဲန့ၣ်န့ၣ် တၢ်ဒုးတၢ်ယၤန့ၣ်ကဲထီၣ်ဝဲဒၣ်ဒီးခံသီတီၢ်ပူၤန့ၣ် ပယီၤအသုးကါန့ၣ်ဟဲထီၣ်ဝဲဒၣ်ဃိးခိၣ်, နာ်က့န့ၣ် ဟဲလဲၤဝဲဆူမဲာ်ညါတန့ၢ်လၢၤဘၣ်, ဒီးဘၣ်ဟးဂီၤဝဲဒၣ်တခိၣ်, ဘၣ်အိၣ်သံဝဲ ဘၣ်တၢ်ဒွဲၣ်ကီးတခိၣ်မ့ၢ်နီၤ. အဝဲန့ၣ်မ့ၢ်ဒၣ်တၢ်ကစီၣ်စ့ၢ်ကီးတခါ လၢယအဲၣ်ဒိးပာ်ဖျါထီၣ်န့ၣ်လီၤ. အဝဲဒီးဆူညါတခါန့ၣ် အဝဲယဟံးန့ၢ်တၢ်ကစီၣ်ဝဲအံၤတခီန့ၣ် အဝဲယဟံးန့ၢ်လၢ ခေတ်သစ် Media ပူၤလံ အိၣ်တသီခံသီလံမ့ၢ်နီၤ. တၢ်ကစီၣ်ခါအံၤဒုး မ့ၢ်ဒၣ်တၢ်ကစီၣ်ထီရီၤလီၤ. အဝဲန့ၣ်န့ၣ် လီၤဆီဒၣ်တၢ်လၢပလီဟီၣ်ကဝီၤ တၢ်ကွဲးလၢတၢ်လီၢ်န့ၣ် တဘျုးတီၤညါမ့ၢ်နီၤ. ပလီဟီၣ်ကဝီၤမ့ၢ်ဂ့ၤ, ဒီးထီဒ်သိးလၢ MNDAA အိၣ်တၢ်လီၢ်မ့ၢ်ဂ့ၤ, TNLA အိၣ်တၢ်လီၢ်န့ၣ် ဆၢကတီၢ်ခဲအံၤန့ၣ် အဝဲထုးထီၣ်သိဝဲဒၣ် သုးဖိလၢအရ့ၣ်ချိးဝဲအသီတဖုမ့ၢ်နီၤ. သုးဖိလၢအရ့ၣ်ချိးဝဲအသီတဖု, ဒီးသုးန့ၣ် ဖဲနီၢ်ကီၢ်တၢ်သိၣ်အသီန့ၣ်အိၣ်ဝဲဒၣ်လၢသုးန့ၣ် ထီၣ်တၢ်မၤလိန့ၣ် နကဘၣ်ထီၣ်ဝဲဒၣ် ပကတဲမ့မ့ၢ် 3 လါဒီး 3 လါ, မ့မ့ၢ် 6 လါဒီး 6 လါ, တုၤလၢနထီၣ်ဝံၤဘျီဃီန့ၣ် နကဘၣ်အိၣ်ဘှံးအိၣ်သါဖဲန့ၣ် ပကတဲလၢ အစှၤကတၢၢ်န့ၣ် တနွံခံနွံနီၤ, မံဘၣ်ဘျဲဘျဲ အီၣ်ဘၣ်ဘျဲဘျဲ ဒီးမံလါဆၢကတီၢ် အီၣ်လါဆၢကတီၢ်, တုၤလၢဖဲလၢနထီၣ်တၢ် ခီပညီန့ၣ် ဖဲလၢနထီၣ်တၢ်မၤလိခါန့ၣ် နလီၤဘှံးလီၤတီၤ, ဒီးဖဲလၢနထီၣ်တၢ်မၤလိခါန့ၣ် ပကထံၣ်လၢ နဘၣ်ကိးမံကိးဂဲၤဒီး ပကတဲတၢ်ကီတၢ်ခဲဒုးအိၣ်မး, ပှၤထီၣ်တၢ်မၤလိဘၣ် ပှၤထီၣ်ဘၣ်တၢ်မၤလိဆၢဒုးသ့ၣ်ညါလီၤ. တဘျီတခီၣ်န့ၣ် ကသူတဘဲက့ၤဘၣ်ဒီး တဘျီတခီၣ်န့ၣ် နဘၣ်မံ, တဘျီတခီၣ်န့ၣ် ဒီနၤတဘၣ်မံဘၣ်, တဘျီတခီၣ်န့ၣ် နဘၣ်မၤဒ်သိး stay at home မ့ၢ်တၢ်မနုၤန့ၣ် ပှၤလၢထီၣ်ဘၣ်တၢ်မၤလိဆၢဒုးသ့ၣ်ညါလီၤ. အဃိသတးန့ၣ်ဒီး ကဲထီၣ်ဝဲဒၣ် တၢ်တခါလၢအဝဲသ့ၣ်တဖၣ် အသုးမုၢ်သံၣ်ဘိသ့ၣ်တဖၣ်န့ၣ် ဘၣ်မနုၤဃိအသံအါလဲၣ်, ဘၣ်မနုၤဃိအစံၣ်ဖျိးအါလဲၣ်, ဘၣ်မနုၤဃိလၢအကွၢ်ဆၢၣ်မဲာ်ဝဲဒၣ်တၢ်ဝဲအံၤအါလဲၣ်န့ၣ် အခီဖျိလၢအဝဲန့ၣ်တအိၣ်ဘှံးအိၣ်ကသါဘၣ်, ဒီးပှၤသီဖိလီၤ, ဒီးပှၤသးနံၣ်တပှဲၤစ့ၢ်ကီးန့ၣ်အိၣ်ဝဲဒၣ်. ဒီးတုၤလၢထီၣ်တၢ်မၤလိဝံၤတဘျီဃီတၢခံသၢန့ၣ် အဝဲတၢ်မီလီၤဒီးနကဘၣ်လဲၤလီၤ. လဲၤလၢနဃီတုၤသုးလၢနဒုးတၢ်ဘျီဒီး နဘၣ်ကိးမံကိးဂဲၤလၢနွံအိၣ်က့ၤ လၢလါအိၣ်က့ၤဒီး တဲသ့, နတုၤလၢထီၣ်ဝဲဒၣ်န့ၣ်န့ၣ် အခီဖျိလၢ ကိးမံကိးဂဲၤဝဲဒၣ်ဒ်န့ၣ် အဃိသတးန့ၣ်န့ၣ် အဝဲသ့ၣ်တဖၣ်န့ၣ် ပှၤဒုးသူအီၤအခိၣ်အနၢ် ပယီၤအခိၣ်အနၢ်သ့ၣ်တဖၣ်န့ၣ် ဒုးသူအီၤတၢ်မူၤတၢ်ဘှီး, ဒုးသူအီၤအဝဲသ့ၣ်အတၢ် ပကတဲဒ်သိး ဒၣ်ဘျဲၣ်ဝၣ်မ့ၢ်ဂ့ၤ တၢ်မနုၤသ့ၣ်တဖၣ်မ့ၢ်ဂ့ၤ, ဒုးသူဝဲဒၣ်ဒ်န့ၣ်အဃိသတးန့ၣ်ဒီး လၢအဂီၢ်န့ၣ် ပကတဲလီၤဘှံးလီၤတီၤဒီးတနီၤနီၤယံယူၤပျၢ်ထီ, ဒီးတုၤဒၣ်လဲာ်လၢပှၤဖီၣ်န့ၢ်အီၤတနီၤနီၤမးတိၢ်အီၤတဘၣ်ဘၣ်, တနီၤနီၤန့ၣ် ကၠီၣ်တံၢ်ကၠီၣ်တီၤမး ပှၤသံကွၢ်နမံၤမတၤလဲၣ်မးတိၢ်ဂ့ၤတဘၣ်လၢၤဘၣ်, အိၣ်လွဲကန့ၣ်အိၣ်မ့ၢ်နီၤ. အဃိသတးန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢပအဲၣ်ဒိး ဒုးသ့ၣ်ညါက့ၤပုၢ်ဝဲၢ်အမိၢ်ပၢ်န့ၣ်လီၤ. တၢ်ကစီၣ်တခါအံၤဟီဒုးအဝဲ ယဟံးန့ၢ်ဒၣ်လၢ ခေတ်သစ် Media အပူၤန့ၣ်လီၤ. အဝဲန့ၣ်ခံခါတခါ, ဒီးသၢခါတခါန့ၣ် တၢ်ကစီၣ်တခါအံၤဟးထီၣ်တဘျုးခီၣ်လံဒီး အဝဲန့ၣ်ယကွၢ်လၢ ပှၤတတဲလီၤစ့ၢ်ကီးဘၣ် ဒီးအဝဲန့ၣ်န့ၣ် ပှၤတပာ်သူၣ်ပာ်သးစ့ၢ်ကီးဘၣ်. တၢ်ဂ့ၢ်တၢ်ကျိၤတခါန့ၣ် ဖဲမါတလ့န့ၣ် တရိ အဝဲန့ၣ်အကီၢ်စံၣ်အရိန့ၣ် အိၣ်ဝဲဒၣ်တဖျၢၣ်မ့ၢ်နီၤ. ဒီးအဝဲန့ၣ်န့ၣ် ပှၤလဲၤခးဝဲဒၣ် ပှၤလဲၤကွံာ်ဝဲဒၣ်စုမုၢ်ပိၢ် ပှၤလဲၤခးဝဲဒၣ် နာ်က့န့ၣ် တၢ်သိၣ်ထီၣ်ဒုးဟးဂီၤတကဲတမှဲး, တၢ်သိၣ်ထီၣ်ဒုးဟးဂီၤတကဲတမှဲး ဘၣ်ဆၣ်သနာ်က့န့ၣ် အဝဲ ပကတဲသိးတရိအပှၤဟဲခိးရိတ့ဆၢန့ၣ်ဟီဒုး တၢ်ဘၣ်ဒိဘၣ်ထံးတအိၣ်ဘၣ် တၢ်ကစီၣ်အါထီၣ်ဒ်န့ၣ်. ဒီးပယီၤတခီန့ၣ် အဝဲ ပှၤသိသးဝဲဒၣ်တၢ်ဂ့ၢ်တၢ်ကျိၤခဲအံၤကလုာ်ကလုာ်မး, တနီၤနီၤန့ၣ်စံးဝဲဒၣ်လၢ တရိန့ၣ် ခီဖျိလၢတၢ် ခီပညီန့ၣ် ခီဖျိလၢအဝဲန့ၣ် တြီဃာ်ဝဲဒၣ် KIA, TNLA, MNDAA ဝါသ့ၣ်တဖၣ်လၢတဘၣ်မၤစၢၤဝဲပှၤပၢၢ်ဆၢတၢ်ဖိအဃိသတးဒီး ပှၤပၢၢ်ဆၢတၢ်ဖိလဲၤမၤ ဘၣ်ဆၣ်ဒီး ကျဲဒီးကအိၣ်ကအံၤတဘိ အဃိသတးန့ၣ်ဒီး ဘၣ်ဆၣ်နာ်က့န့ၣ် ပှၤလၢလဲၤမၤတၢ်န့ၣ် မတၤတဂၤမးတသ့ၣ်ညါ မတၤတဂၤမးတထံၣ်ဘၣ်. ဘၣ်ဆၣ်နာ်တၢ်ကစီၣ်တနီၤနီၤဃီန့ၣ် ဟးထီၣ်ဝဲဒၣ်လၢပှၤလဲၤမၤတၢ်အံၤန့ၣ် မ့ၢ်ဒၣ်ဝဲပယီၤအပှၤလီၤ. မ့ၢ်ဒၣ်ဝဲပယီၤအပှၤန့ၣ် ကျဲကအိၣ်ဝဲဒၣ်ခံဘိလၢအဝဲန့ၣ် ကလဲၤဃုဝဲဒၣ်တၢ်က့ၣ်ဒီးတရူးအဂီၢ်န့ၣ်လီၤ. ကျဲတၢတဘိလၢအဝဲသ့ၣ်ကဃုတၢ်က့ၣ်ဟီန့ၣ် ကမ့ၢ်ဝဲဒၣ်ကျဲမနုၤလဲၣ်န့ၣ် ကျဲတၢတဘိလၢအဝဲသ့ၣ်ကဃုတၢ်က့ၣ်န့ၣ် မ့ၢ်ဝဲဒၣ် တၢတဘိန့ၣ် ဒ်သိးလၢကမၤဟးဂီၤဝဲဒၣ် ခီပညီန့ၣ် ကမၤဟးဂီၤဝဲဒၣ် PDF အမံၤလၤသးကပီၤလၢ TNLA MNDAA သ့ၣ်တဖၣ် အမံၤလၤသးကပီၤလၢ အဝဲန့ၣ်န့ၣ် ကြေညာဝဲဒ်ပှၤသ့ၣ်တဖၣ်န့ၣ်မ့ၢ်ဝဲဒၣ် terrorist လီၤ. အဃိသတးန့ၣ်ဒီး အဝဲတရူးကမၤစၢၤအီၤ ဒီးတရူးကပံဃံထီၣ်အီၤ ဒီးတရူးကဟံးအီၤဂ့ၢ်ဝီ ဒီးတရူးသုတဆှၢန့ၢ်လၢအတၢ်အီၣ်တၢ်အီ ဒီးကပံဝဲဒၣ်ကျဲ ဒီးအဝဲန့ၣ်တရူးကမၤစၢၤအါထီၣ်ဝဲဒၣ်ကီၢ်ပယီၤသုးမုၢ်ဒိၣ် အဝဲန့ၣ်န့ၣ် မ့ၢ်ဝဲဒၣ်ကျဲတၢတဘိလၢအဝဲန့ၣ်န့ၣ် ပှၤတၢ်ကွဲးအပူၤကွဲးဝဲဒၣ်လၢပဲာ်ထံနီၤဖးဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဝဲန့ၣ်ကျဲတၢတဘိ ဒီးကျဲခံဘိတဘိခီန့ၣ် လၢအပူၤကွံာ်ဖဲ ပှၤဟဲနုာ်လီၤဒုးဝဲဒၣ် ခါခီနံၤအဆၢကတီၢ်န့ၣ်မ့ၢ်နီၤ ပှၤဟဲနုာ်လီၤဒုးဝဲဒၣ် ပယီၤ ပှၤဟဲနုာ်လီၤဒုးဝဲဒၣ် ကတဲ မြောက်ပိုင်းမဟာမိတ် ဟဲနုာ်လီၤဒုးဝဲဒၣ် ပယီၤအဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ပှၤထံၣ်ဧါ အိၣ်တသိးပှၤအိၣ်လၢဝ့ၢ်တကူၣ်သ့ၣ်တဖၣ် မဘသ အဖွဲ့ သ့ၣ်တဖၣ်န့ၣ် ထီဒါဝဲဒၣ်တရူး ဒုးအိၣ်ထီၣ်ဝဲဒၣ် တရူး ဆန့်ကျင်ရေး န့ၣ် ဒုးအိၣ်ထီၣ်ဝဲဒၣ်တရူး ဆန့်ကျင်ရေး အဃိသတးန့ၣ်န့ၣ် လၢပှၤဂ့ၤတၢ်ဟီန့ၣ် ဖၠူၣ်စီထံသ့ၣ်တဖၣ်န့ၣ် အဝဲကမၤသိးတရူး ဆန့်ကျင်ရေး အဂီၢ် အဃိသတးဒီးမၤဝဲန့ၣ် တၢ်ဂ့ၢ်တၢ်ကျိၤန့ၣ် ကအိၣ်ဝဲဒၣ်ဒ်န့ၣ်တခါ ဒီးလၢတၢ်ဂ့ၢ်တခါအံၤအဃိသတးန့ၣ်န့ၣ် ပထံၣ်ဘၣ်လၢ ရပခ တဲမူ အဝဲပကတဲ အဝဲန့ၣ်န့ၣ် မန္တလေး တဲမူမ့ၢ်နီၤ အဝဲန့ၣ်န့ၣ် မ့ၢ်အီၤလဲၣ် နဲၣ်လီၤဝဲဒၣ်တၢ်ကလုၢ်လၢပှၤလၢအမၤတၢ်သ့ၣ်တဖၣ်န့ၣ် နကဘၣ်ဃုတၢ်အဘၣ်လီၤမ့ၢ်နီၤ. နဃုမ့ၢ်တဘၣ်ဘၣ်န့ၣ် အဝဲ ပကတဲလၢ အဝဲနဃုမ့ၢ်တဘၣ်ဘၣ်န့ၣ် ခီပညီနဃုမ့ၢ်တဘၣ်ဘၣ်န့ၣ် အဝဲနက ခီပညီနဃုမ့ၢ်တဘၣ်ဘၣ်န့ၣ် နကဘၣ်လီၤတၢ်ကမၣ် ဒီးအဝဲန့ၣ် နကဘၣ်ဟံးအီၤဂ့ၢ်ဝီ အဝဲသ့ၣ်တဖၣ်န့ၣ် ဟံးလိာ်အသးဂ့ၢ်ဝီန့ၣ် တကၢၢ်ဘၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တခါစ့ၢ်ကီးန့ၣ်လီၤ. အဃိသတးန့ၣ် လၢတၢ်ကစီၣ်တခါအံၤဒ်မ့ၢ်ဝဲဒၣ်လၢ ယဟံးန့ၢ်လၢတၢ်ကစီၣ် ဒီးလၢအကတၢၢ်တခါလၢပှၤကဟံးအီၤဂ့ၢ်ဝီခါန့ၣ် မ့ၢ်ဒၣ်လၢယဟံးန့ၢ်လၢ Telegram ပူၤလီၤ. ဒီးဆူမဲာ်ညါတခါ အဝဲတဂီၤညါအံၤလီၤ. 21 သီဂီၤဂီၤန့ၣ် သုးက့ခံဟီၣ်ကဝီၤ လၢအမ့ၢ်ဝဲဒၣ် တီအူအၤ ကဘီယူၤပျီန့ၣ် အဝဲပှၤလဲၤခးဒီး ရှီတဲဒူသၢဖျၢၣ် နာ်က့အီၤန့ၣ် တၢ်ဘၣ်ဒိဘၣ်ထံးအီၤဒုးပှၤကွဲးလီၤမးန့ၣ် ကွဲးဒၣ်လၢသံသၢဂၤခံဂၤကနုအိၣ် ဘၣ်ဆၣ်နာ်က့န့ၣ် တၢ်ကစီၣ်အီၤန့ၣ် ယထံၣ်ဘၣ်လၢ အလီၤတံၢ်တၢ်ခါခီန့ၣ် တဲဝဲဒၣ်ဒ်လဲၣ်န့ၣ် နာ်က့တၢ်ဘၣ်ဒိဘၣ်ထံးအီၤဒုး ဃုဝဲတဘၣ်ဘၣ် တသ့ၣ်ညါဝဲဘၣ် တယါဝဲတဘၣ်ဘၣ် မ်ထဲတမံၤအီၤန့ၣ် သ့ၣ်ညါဝဲဒၣ်န့ၣ် အဝဲဒ်သိးလူၤနၢ်တ့ၢ်ကါ ပကတဲလၢ emergency အကါ ambulance မး ambulance အကါန့ၣ် ဖဲတၢ်သိၣ်ထီၣ်ဝံၤအလီၢ်ခံန့ၣ် တဂီၤညါအံၤန့ၣ် အဝဲ ambulance အကါန့ၣ် အဝဲပယီၤအသုး အိၣ်ဖဲန့ၣ်သ့ၣ်တဖၣ်န့ၣ် အဝဲပကထံၣ်ဘၣ်လၢ လဲၤနုာ်လီၤဝဲဒၣ် ခီပညီန့ၣ် ပယီၤသုးလၢအအိၣ်ဝဲဒၣ်ဖဲန့ၣ်သ့ၣ်တဖၣ် ဒီးဟံးတၢ်ဘံၣ်တၢ်ဘၢသ့ၣ်တဖၣ်န့ၣ် အဝဲကိးဝဲဒၣ်ကါ ambulance အကါန့ၣ်သၢခိၣ် ဒီးလဲၤနုာ်လီၤဝဲဒၣ်ဆူ အဝဲန့ၣ် ကရၢၢ်ပူၤမ့ၢ်နီၤ တၢ်ဘၣ်ဒိဘၣ်ထံးအီၤဒုး ကအိၣ်လီၤတံၢ်ထဲလဲၣ် ကဘၣ်ဒိထဲလဲၣ်ဟီဒုး ပကယါတဘၣ်ဘၣ်. နာ်က့န့ၣ် ဆူမဲာ်ညါတခါန့ၣ် ကွဲးဝဲဒၣ် ပှၤကွဲးဒၣ်ကလၢအသီတခါ ခေတ်သစ် Media ဟီန့ၣ် ကွဲးဒၣ်လၢ အဝဲန့ၣ်န့ၣ် ပယီၤသုးအီၤန့ၣ် အဝဲ အတၢ်ဘၣ်ဒိဝဲဒၣ် အကါတခိၣ် ကါတခိၣ် ကါလၢတီဝဲဒၣ်ကဘီယူၤသူ တီဝံၤဝဲဒၣ်ကဘီယူၤသူန့ၣ်တခိၣ် သူအီၤတသ့ဘၣ်. ဒီးဒ်န့ၣ်အသိး Y-12 ပကတဲ Y-12 တဘ့ၣ်စ့ၢ်ကီးန့ၣ် အဝဲဟးဂီၤဝဲဒၣ် Y-12 တဘ့ၣ်စ့ၢ်ကီးန့ၣ် အဝဲ တၢ်သူအီၤတသ့လၢၤဘၣ်န့ၣ် အဝဲကွဲးလီၤစ့ၢ်ကီးဝဲဒၣ်လၢ တၢ်ကစီၣ်အပူၤဖဲတဂီၤညါအံၤန့ၣ်လီၤ. အဃိသတးဒီး မ့ၢ်ဝဲဒၣ်တၢ်တခါလၢပကြၢးသ့ၣ်ညါ နပခိးကွၢ်လၢ်ဆူမဲာ်ညါသၢ တၢ်ကဲထီၣ်သးဒ်လဲၣ်ဒ်လဲၣ်ဒုး အဝဲဆူမဲာ်ညါကွဲးဒၣ်ကွ့ၢ်ကွ့ၢ်လီၤမ့ၢ်နီၤ. ဒီးဒ်န့ၣ်အသိး ဘူးကတၢၢ်ဒ်သိးအဝဲတဂီၤညါတၢ်ကစီၣ်ဟးထီၣ်က့ၤဝဲဒၣ် ပယီၤသုးလၢအဝဲန့ၣ်ဟဲတ့ၢ်လီၤဝဲဒၣ်တၢ် အီၣ်လၢနံၣ်ခိၣ်ငါန့ၣ် တနီၤနီၤတၢ်လီၤဝဲဒၣ်လၢသဝီချၢဘီန့ၣ် အဝဲမၢက့ၤထံဖိကီၢ်ဖိကမျၢၢ်လၢအအိၣ်ဘူးဖဲန့ၣ်သ့ၣ်တဖၣ် ဟးဃုန့ၢ်သး မၢက့ၤထံဖိကီၢ်ဖိကမျၢၢ်လၢအအိၣ်ဘူးဖဲန့ၣ်သ့ၣ်တဖၣ် ဟးထၢန့ၢ်က့ၤသးန့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်န့ၣ်လီၤ. တဂီၤညါအံၤဃီဒီး အဝဲတၢ်ကစီၣ်လၢယတဲအီၤတဖၣ်အီၤဒီး အဝဲအိၣ်ပာ်လၢပယီၤကျိာ်ခဲလၢာ်လံ မ့ၢ်ဒၣ်ယ translate အီၤဒ်ယနၢ်ပၢၢ်အသိး ဒီးတနီၤနီၤဒီးကအါထီၣ်တကဲး တနီၤနီၤဒီးကစှၤလီၤတကဲး အဃိသတးဒီးဆၢမုၢ်လၢ်လၢမိၢ်ပၢ်သရၣ်သမါသ့ၣ်တဖၣ် ကနၢ်ပၢၢ်သကိးဝဲမးဒီး ဆိကမိၣ်သးယတဲအပှၢ်ထံဘျီဒီး အဝဲသ့ၣ်တဖၣ်ကသ့ၣ်ညါဝဲဒၣ် ဂ့ၤဂ့ၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ယတၢ်လၢယအဲၣ်ဒိးတဲလၢတနံၤညါအံၤ မ်သုအိၣ်ဆူၣ်အိၣ်ချ့ ဘၣ်မုာ်သးဖှံ နၢၤဒုၣ်နၢၤဒါ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါလီၤ. တၢ်ဘျုး.